အိၣ်ဆူၣ်အိၣ်ချ့ နံၤလၢအဂ့ၤကိးနီၢ်ဂၤဒဲး မ့ၢ်ယွၤအဘျုးအဖှိၣ်အဃိ ပထံၣ်လိာ်သးသ့ဒံး. စံးဘျုးဘၣ်နသုကိးနီၢ်ဂၤဒဲးလၢဟံးန့ၢ်တၢ်ဆၢကတီၢ် ဒ်သိးဒီးကမၤလိသကိးအိၣ်ဘှံးနံၤတၢ်မၤလိဒီးပှၤန့ၣ်လီၤ. ပတုၤဃီၤလၢတၢ်မၤလိ 10 ဒီးအခိၣ်တီန့ၣ်မ့ၢ်ဝဲတၢ်ဟ့ၣ်ဆၢက့ၤတၢ် တချုးလဲၤဒံးဆူညါဘၣ်န့ၣ် ပကအိၣ်ဒီးတၢ်ထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, မ်နမံၤဘၣ်တၢ်မၤလၤကပီၤအစိၤစိၤအဃၣ်ဃၣ်န့ၣ်တက့ၢ်. ကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနပာ်မူပာ်ဂဲၤပှၤ ဟ့ၣ်ပှၤတၢ်ဆၢကတီၢ် လၢပကမၤလိသကိးနအိၣ်ဘှံးနံၤတၢ်မၤလိန့ၣ်လီၤ. အဆိပျၢ်လၢပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပအးလီၤပသူၣ်ပသးလၢနစုပူၤလီၤ. ပဃ့လၢနသးစီဆှံကအိၣ်လၢပသူၣ်ကံၢ်သးလဲပူၤ ဒုၣ်ဒါပဝဲလၢနကလုၢ်ကထါလၢပကမၤလိ, ဒီးတကးဒံးဘၣ် နကလုၢ်ကထါလၢပနၢ်ဟူသ့ၣ်တဖၣ် ဒ်သိးပကသ့အိၣ်မူဒ်တၢ်ဘၣ်နသးကသ့အီၤ မၤစၢၤဆိၣ်ဂ့ၤဘၣ်ပှၤစ့ၢ်ကီးန့ၣ်တက့ၢ်. ပအးလီၤတၢ်ဆၢကတီၢ်လၢနစုပူၤဒီးအိၣ်ဒီးပှၤ, ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢလီၣ်ဖျါခိၣ် 14 အဆၢဖိ 13, ဒီးယနၢ်ဟူတၢ်ကလုၢ်သီၣ်လီၤလၢမူခိၣ်ဒီးစံးဝဲဒၣ်, ကွဲး, တၢ်အံၤဆူညါပှၤသံလၢအသံဝဲလၢကစၢ်အပူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. မ့ၢ်လံ, သးန့ၣ်စံးဝဲဒၣ်, ဒ်သိးအကအိၣ်ဘှံးဝဲလၢအတၢ်မၤ, ဒီးအတၢ်မၤပိာ်ထီၣ်အခံလီၤ. တၢ်မၤလိတနွံညါအံၤန့ၣ် ကတဲတၢ်ဂ့ၢ်ဘၣ်ဃးဒီး အိၣ်ဘှံးအဆၢကတီၢ်, ပဖံးတၢ်မၤတၢ်, ပသးပှၢ်ထီၣ် ဒီးပအိၣ်ဘှံးန့ၣ်လီၤ. ဖဲအံၤန့ၣ် ပမ့ၢ်တုၤလၢသးပှၢ်ကတီၢ်ဒီး ဂံၢ်ဘါလၢတၢ်ဃုကျိၣ်စ့စၢ်လီၤဝဲအဃိ, ပတၢ်စုလီၢ်ခီၣ်ခိၣ်သ့ၣ်တဖၣ်အံၤ ပဆိကမိၣ်ပာ်လၢကသူအီၤလၢမံၤတုၤပှၢ်တီၤအကတီၢ်န့ၣ်လီၤ. တၢ်တမံၤလၢကဘၣ်မၤတၢ်တုၤလၢသးပှၢ်အကတီၢ်အံၤန့ၣ် မ့ၢ်တၢ်လဲၤခီဖျိလၢအကီအခဲဝဲဒိၣ်မးန့ၣ်လီၤ. လၢတၢ်ဘၣ်ဃးဒီးကျိၣ်စ့န့ၣ် တၢ်လၢအဂ့ၤကတၢၢ်တမံၤန့ၣ် မ့ၢ်မနုၤလဲၣ်. အဝဲအံၤန့ၣ် တၢ်မၤလိအတၢ်သံကွၢ်န့ၣ်လီၤ. ပမ့ၢ်ကွၢ်ဃီၤဖဲအံၤန့ၣ် ပှၤတဂၤလၢ်လၢ်လၢ သးပှၢ်ထီၣ်န့ၣ် အတၢ်ကိၢ်တၢ်ဂီၤအိၣ်အါမံၤန့ၣ်လီၤ. ဖဲအံၤပကယဲၢ်ထီၣ်သၢခါ, တၢတခါန့ၣ် သးပှၢ်ထီၣ်လံ, ကဘၣ်သံလၢ 70 80 န့ၣ် တသံဘၣ်, သံဆိ, သူၣ်ကိၢ်သးဂီၤတၢ်, ဒီးခံခါတခါအံၤန့ၣ် အိၣ်မူယံာ်တလၢ 90 100 လံ တသံဒံးဘၣ်, ဒီးတၢ်ကိၢ်တၢ်ဂီၤခီဖျိလၢ နသးပှၢ်ထီၣ်ဘျီဒ်န့ၣ် ဖံးတၢ်မၤတၢ်တကဲလၢၤဘၣ်ဒီး မ့ၢ်မတၤတဂၤကကွၢ်ထွဲယၤလဲၣ်. ဒီးသၢခါတခါအံၤဒ်န့ၣ် တုၤမ့ၢ်လၢသးပှၢ်ထီၣ်ဒီး တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးအါထီၣ် ပဂံၢ်ပဘါစ့ၢ်ကီးစှၤလီၤန့ၣ်လီၤ. ဒီးတၢ်ကိၢ်တၢ်ဂီၤအိၣ်ထီၣ်စ့ၢ်ကီးန့ၣ်လီၤ. ပကကွၢ်ဃီၤဖဲအံၤ လၢအခီၣ်ထံးအခီၣ်ဘိန့ၣ် ပှၤကညီသ့ၣ်တဖၣ်အံၤန့ၣ် ကိၢ်တၢ်ဂီၤတၢ် ခီဖျိလၢတၢ်ဒဲးဘးအဃိန့ၣ်လီၤ. ပကကွၢ်ကဒါက့ၤကစၢ်ယွၤအတၢ်ဟ့ၣ်ကူၣ်ဟ့ၣ်ဖးလၢအဘၣ်ဃးဒီးမုၢ်နံၤလၢအလီၢ်ခံလၢပဂီၢ်သ့ၣ်တဖၣ်အံၤန့ၣ်လီၤ. တၢ်လၢပကဘၣ်မၤတဖၣ်, တၢ်လၢပကဘၣ်ဟးဆှဲးအီၤတဖၣ်ဒီး တၢ်သိၣ်လိနဲၣ်လိသ့ၣ်တဖၣ်လၢပကဘၣ်လူၤပိာ်ထွဲအီၤသ့ၣ်တဖၣ်န့ၣ် မ့ၢ်မနုၤလဲၣ်. ယနာ်လၢတၢ်မၤလိတနွံညါအံၤ ကကဲဘျုးလၢပဂီၢ်န့ၣ်လီၤ. ခဲအံၤပကလဲၤဆူတၢ်မၤလိလၢအအိၣ်တ့ၢ်သ့ၣ်တဖၣ်န့ၣ်လီၤ. ဂ့ၤလံခဲအံၤ ပကလဲၤဃီၤဆူမုၢ်ခီၣ်ထံးန့ၣ် တၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ ပှၤထူးပှၤတီၤလၢအဟးဂီၤ. တၢ်ဂ့ၢ်တၢ်ကျိၤလၢတနံၤညါအံၤအဂီၢ်န့ၣ် ပမ့ၢ်ကွၢ်ဃီၤဖဲလူၤကၣ်ခိၣ် 12 န့ၣ် ပကထံၣ်န့ၢ်အီၤဖဲဖဲန့ၣ်လီၤ. ပမ့ၢ်ဖဲလူၤကၣ်ခိၣ် 12 အဆၢဖိ 13 ဒီး 15 န့ၣ် ပှၤဟဲလၢကစၢ်ယ့ၣ်ၡူးခရံာ်အအိၣ်တဂၤ ဒီးတဲဝဲဒၣ်, သရၣ်ဧၢ, ဝံသးစူၤတဲဘၣ်ယဒီပုၢ်ဝဲၢ်လၢ ကနီၤလီၤဝဲဒၣ်တၢ်ထူးတၢ်တီၤလၢယအိၣ်မး. ပှၤလၢညါသ့ၣ်တဖၣ်န့ၣ် အဝဲသ့ၣ်တၢ်ကီတၢ်ခဲမ့ၢ်အိၣ်န့ၣ် အဝဲသ့ၣ်လဲၤဝဲဒၣ်လၢ ရဘံအအိၣ် လၢအမ့ၢ်ဝဲဒၣ်သရၣ်, သရၣ်လၢအသ့လံာ်သ့လဲၢ်ဒီး သိၣ်လိဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ဒီးကစၢ်ယ့ၣ်ၡူးခရံာ်န့ၣ် က့ၤစံးဆၢအီၤလၢတၢ်ကတိၤဒိတခါန့ၣ်လီၤ. ပမ့ၢ်ကွၢ်ဃီၤဖဲလူၤကၣ်ခိၣ် 12 အဆၢဖိ 16 တုၤလၢ 21 န့ၣ် ပကထံၣ်ဘၣ်ဖဲဖဲန့ၣ်လီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်လၢတၢ်ကတိၤဒိတခါ, တဲဝဲဒၣ်ပှၤထူးပှၤတီၤအိၣ်တဂၤ အဝဲဖံးတၢ်မၤတၢ်, အဘုအဟုသ့ၣ်တဖၣ်န့ၣ် အါဒိၣ်မး. လၢတၢ်န့ၣ်အဃိန့ၣ် အရိလီၤဝဲဒၣ်အဘုဖီလၢအလီၢ်လံၤသ့ၣ်တဖၣ် ဒီးတ့ဝဲဒၣ်ဒိၣ်န့ၢ်ဒံးအလီၢ်, ဒီးတဲဝဲဒၣ်ဒ်လဲၣ်ဃီလဲၣ်န့ၣ် ယသးဧၢ, အီၣ်တၢ်မုၢ်လၢ်သးဖှံ, ဒီးသူၣ်ဖှံသးညီ အတဲဝဲဒၣ်ဒ်န့ၣ်လီၤ. ဒီးလၢဆၢကတီၢ်နၣ်ရံၣ်အဝဲန့ၣ်န့ၣ် ယွၤတဲဝဲဒၣ်ဒ်လဲၣ်ဃီလဲၣ်န့ၣ် ပှၤဟးဂီၤဧၢ, ယကဟံးကွံာ်နသးသမူလံန့ၣ်လီၤ. ဒီးပမ့ၢ်ကွၢ်ဖဲဖဲအံၤန့ၣ် ပှၤထူးပှၤတီၤတဂၤအံၤန့ၣ် အပြဿနာန့ၣ် တမ့ၢ်ဝဲဒၣ်လၢအတၢ်ထူးတၢ်တီၤဘၣ်. မ့မ့ၢ်တခီ အတၢ်ပာ်သူၣ်ပာ်သးလၢအတၢ်ထူးတၢ်တီၤန့ၣ်လီၤ. ပမ့ၢ်ကွၢ်ဃီၤဖဲလူၤကၣ်ခိၣ် 12 ဆၢဖိ 19 န့ၣ်, အိၣ်ဘှံးဒီးအီၣ်တၢ်အီတၢ်ဒီးမုၢ်လၢ်တၢ်တက့ၢ်. တၢ်ထူးတၢ်တီၤလၢအိၣ်ဒီးအီၤသ့ၣ်တဖၣ်န့ၣ်န့ၣ် အတနီၤလီၤခီလီၤဝဲဒၣ်ဘၣ်. အတမၤစၢၤဝဲဒၣ်ပှၤဖှီၣ်ဖိယာ်ဖိဘၣ်. မ့မ့ၢ်တခီ လၢအနီၢ်ကစၢ်ဒၣ်ဝဲအဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် တၢ်မၤလိပာ်ထီၣ်ဝဲဒၣ်တၢ်ဂ့ၢ်သၢထံၣ် လၢအဘၣ်ဃးဒီးပှၤထူးပှၤတီၤတဂၤအံၤန့ၣ်, တၢတထံၣ်န့ၣ် တဲဝဲဒၣ်ဒ်လဲၣ်ဃီလဲၣ်န့ၣ် ပှၤထူးပှၤတီၤအံၤ အတၢ်တိာ်ပာ်န့ၣ် တထီန့ၢ်ဒံးဆၣ်ဖိကီၢ်ဖိလၢအဟးမၢ်ကွံာ်ဝဲတဖၣ်အံၤန့ၣ်ဘၣ်. ဘၣ်မနုၤအဃိလဲၣ်န့ၣ် အတၢ်ပာ်သူၣ်ပာ်သးန့ၣ် ခီဖျိလၢအတသ့ၣ်ညါ ပှၤလၢအဟီၣ်ဃၢၤသ့ၣ်တဖၣ်အဃိဘၣ်န့ၣ်လီၤ. ခံခါတခါန့ၣ် အိၣ်မူဝဲဒ်သိးအမ့ၢ်ယွၤ, မူခိၣ်ဘီမုၢ် ဒီးတၢ်အိၣ်ခါဆူညါသ့ၣ်တဖၣ် တအိၣ်ဘၣ်မးလၢအဂီၢ်န့ၣ်ဘၣ်. လၢသၢခါတခါန့ၣ် တၢ်လၢအိၣ်ဒီးအီၤတဖၣ်န့ၣ် ဒ်အမ့ၢ်အတၢ်ဒၣ်ဝဲအသိး, ဒီးတဘၣ်ဃးဒီးယွၤနီတမံၤဘၣ်န့ၣ်လီၤ. တၢ်မၤလိပာ်ဖျါထီၣ်ဝဲဒၣ်တၢ်ဂ့ၢ်သၢခါန့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် ဖဲပအိၣ်မူလၢဟီၣ်ခိၣ်ချၢအခါန့ၣ်န့ၣ် န့ၣ်မ့ၢ်ပအိၣ်မူအီၤဒ်လဲၣ်ဃီလဲၣ်. ပမ့ၢ်အိၣ်မူဒ်သိးဒီးပှၤထူးပှၤတီၤတဂၤအံၤန့ၣ်ဒီး ပတၢ်အိၣ်မူန့ၣ် ကဟးဂီၤကွံာ်ဝဲဒၣ်န့ၣ်လီၤ. စံးတၢ်န့ၣ် ခီဖျိလၢယွၤဟံးကွံာ်အသးသမူအဃိန့ၣ်ဒီး အဘျုးအဖှိၣ်တအိၣ်နီတမံၤဘၣ်. ဒီးပမ့ၢ်ကွၢ်ကဒါအံၤလၢ မုၢ်နံၤခံကတၢၢ်ဒီး ဒ်ပမ့ၢ်ပှၤခရံာ်ဖိအတၢ်စူၢ်တၢ်နာ်အသိးန့ၣ်ဒီး ဖဲကစၢ်ယွၤဟဲအခါန့ၣ်ဒီး ခီဖျိလၢပတအိၣ်မူဒ်တၢ်ဘၣ်ယွၤအသးဘၣ်အဃိန့ၣ်ဒီး ပသးသမူအံၤကတုၤဝဲဒၣ်လၢတၢ်ဟးဂူာ်ဟးဂီၤန့ၣ်လီၤ. ပမ့ၢ်ကွၢ်ကဒါက့ၤလၢ ပှၤကွဲးလံာ်စီဆှံသ့ၣ်တဖၣ် အဘူးကတၢၢ်စီၤဒၤနံးယ့လးမ့ၢ်ဂ့ၤ, စီၤယိၤဟၣ်မ့ၢ်ဂ့ၤ, ပှၤသ့ၣ်တဖၣ်န့ၣ် အဝဲသ့ၣ်သူၣ်က့သးပှၢ်ထီၣ် ဘၣ်ဆၣ်သနာ်က့ အဝဲသ့ၣ်ကွဲးဝဲဒၣ် လံာ်စီဆှံသ့ၣ်တဖၣ်အံၤန့ၣ်လီၤ. စီၤဒၤနံးယ့လးန့ၣ် ဖဲအကွဲးဝဲဒၣ်လံာ်ဒၤနံးယ့လးန့ၣ် အအိၣ်ဝဲဒၣ်အသးနံၣ် 80, ပမ့ၢ်ကွၢ်လၢ Ellen White န့ၣ် ဖဲအကွဲးဝဲဒၣ် The Desire of Ages န့ၣ် အသးအိၣ်ဝဲဒၣ်အနံၣ် 70 န့ၣ်လီၤ. ဖဲအံၤန့ၣ် ခီဖျိလၢကစၢ်ယ့ၣ်ၡူးခရံာ်ကဟဲ ခံဘျီတဘျီန့ၣ် အခါဖဲလဲၣ်န့ၣ် ပတသ့ၣ်ညါဘၣ်အဃိန့ၣ်ဒီး ပကဘၣ်အိၣ်ကတဲာ်ကတီၤသးထီဘိန့ၣ်လီၤ. တၢ်လၢတၢ်အိၣ်ကတဲာ်ကတီၤသးအံၤန့ၣ် တမ့ၢ်လၢ ပနီၢ်ကစၢ်ဒၣ်ဝဲတဂၤအဂီၢ်ဘၣ်. မ့မ့ၢ်တခီ ဖဲပအိၣ်မူအခါန့ၣ် ပအိၣ်မူလၢပဂီၢ်ဒီးပှၤအါဂၤအဂီၢ်ဒ်လဲၣ်ဃီလဲၣ်. အဒိၣ်ကတၢၢ်န့ၣ် ကမ့ၢ်ဝဲဒၣ်လၢယွၤအဂီၢ်မ့ၢ်နီၤ. ယအဲၣ်ဒိးဖးယဲမးသဲခိၣ် 24 အဆၢဖိ 44 တုၤလၢ 46, မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲဝဲလီၤ. မၤသးဒ်န့ၣ်ဒီး တၢ်အကုၢ်အပှၤလၢအကလုၢ်တီ, ဒီးအကူၣ်တၢ်သ့, လၢကစၢ်ပာ်ထီၣ်အီၤလၢအပှၤဟံၣ်ဖိအခိၣ်, ဒ်သိးကဒုးအီၣ်ဒုးအီအတၢ်လၢအဆၢကတီၢ်ဘၣ်န့ၣ် မ့ၢ်မတၤတဂၤလဲၣ်. အကုၢ်အပှၤလၢအကစၢ်ကဟဲထံၣ်န့ၢ်အီၤလၢအမၤဝဲဒ်န့ၣ်အသိးတဂၤန့ၣ် ဘၣ်ဆိၣ်ဂ့ၤဝဲလီၤ. အကုၢ်အပှၤစံးတၢ်န့ၣ် ပဝဲဒၣ်နၤယၤသ့ၣ်တဖၣ် ပမ့ၢ်ဝဲဒၣ် ပှၤခရံာ်ဖိ ပိာ်ထီၣ်ခရံာ်ခံ မ့ၢ်ဝဲဒၣ်ယွၤအကုၢ်အပှၤန့ၣ်လီၤ. ပမ့ၢ်သးတီဒီးယွၤ, ပမ့ၢ်မၤတၢ်ဒ်ယွၤအဲၣ်ဒိးဝဲဒၣ်အသိးန့ၣ်ဒီး ကမ့ၢ်ဝဲဒၣ်အကုၢ်အပှၤလၢအကလုၢ်တီဒီးကစၢ်န့ၣ်လီၤ. တၢ်သံကွၢ်လၢတနံၤညါအံၤအဂီၢ်န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ကွၢ်ကဒါက့ၤ ကျိၣ်စ့လၢအိၣ်ဒီးပှၤသ့ၣ်တဖၣ်, တၢ်လၢပဃုဒီးပာ်ဖှိၣ်သ့ၣ်တဖၣ်န့ၣ် ပမၤအီၤဒ်လဲၣ်ဃီလဲၣ်. မ့ၢ်ပတၢ်ပာ်သူၣ်ပာ်သးန့ၣ် လီၤဂာ်ဒ်သိးဒီးပှၤထူးပှၤတီၤတဂၤန့ၣ်ဧါ. ဒီးခံခါတခါန့ၣ် သံကွၢ်လီၤက့ၤနသးလၢနအိၣ်မူလၢမနုၤတမံၤအဂီၢ်န့ၣ်လဲၣ်. ခဲကနံၣ်အံၤ ပကလဲၤကဒီးဆူမုၢ်ခံနံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ နစိာ်ဃုာ်ဒီးနၤတသ့ဘၣ်. တၢ်မၤလိပာ်ဖျါထီၣ်ဝဲဒၣ်လၢ ပတၢ်အိၣ်မူအံၤန့ၣ် တဂၢၢ်တကျၢၤဘၣ်, အလီၤဂာ်ဒ်သိးဒီးဘှ့ၣ်န့ၣ်လီၤ. ယအဲၣ်ဒိးဖးယဲလံာ်စီဆှံတဆၢ, မ့ၢ်ကွၢ်ဃီၤဖဲ 1 တံၤမသ့းခိၣ် 6 အဆၢဖိ 6 ဒီး 7 န့ၣ် ပကထံၣ်န့ၢ်အီၤဖဲန့ၣ်လီၤ. ဘၣ်ဆၣ်ဒီးတၢ်ယူးယီၣ်ယွၤအိၣ်ဒီးသူၣ်မံသးမံန့ၣ် မ့ၢ်တၢ်မၤအါထီၣ်တၢ်ဒိၣ်မးလီၤ. အဂ့ၢ်ဒ်အံၤ, ပတဟဲစိာ်တၢ်ဆူဟီၣ်ခိၣ်နီတမံၤဘၣ်, ဒီးတၢ်အိၣ်ဖျါဝဲလၢပက့ၤစိာ်တၢ်တသ့စ့ၢ်ကီးဘၣ်နီတမံၤဘၣ်. လံာ်စီဆှံစံးဝဲဒ်လဲၣ်ဃီလဲၣ်န့ၣ် ပမ့ၢ်သူၣ်မံသးမံလၢယွၤအပူၤန့ၣ် တၢ်ဆိၣ်ဂ့ၤအဒိၣ်တခါလီၤ. ဘၣ်မနုၤအဃိလဲၣ်န့ၣ် ပအိၣ်ဖျဲၣ်ထီၣ်အခါ ပတဟဲစိာ်တၢ်နီတမံၤဘၣ်, ဒီးပမ့ၢ်သံစ့ၢ်ကီး ပက့ၤစိာ်တၢ်တသ့နီတမံၤဘၣ်န့ၣ်လီၤ. တၢ်လၢပက့ၤစိာ်သ့န့ၣ် မ့ၢ်ဝဲဒၣ်ပသကဲးပဝးလီၤ. တၢ်မၤလိတနွံညါအံၤန့ၣ် ပကွၢ်ဒၣ်အါဒၣ်တက့ၢ်လၢတၢ်ထူးတၢ်တီၤလၢ ဘၣ်ဃးဒီးကျိၣ်စ့ဒီးဟီၣ်ခိၣ် စုလီၢ်ခီၣ်ခိၣ်သ့ၣ်တဖၣ်န့ၣ်လီၤ. လံာ်စီဆှံလၢအဂၤသ့ၣ်တဖၣ်မ့ၢ် မ့ၢ်စံးဝဲဒၣ်ဒ်လဲၣ်ဃီလဲၣ်. ပမ့ၢ်ကွၢ်ဃီၤဖဲစံးထီၣ်ပတြၢၤခိၣ် 39 ဆၢဖိ 11 န့ၣ်, တၢ်လၢပှၤကညီအတၢ်အိၣ်မူန့ၣ် လီၤဂာ်ဒ်သိးဒီး တၢ်သဝံလီၤ. တၢ်လၢတၢ်သဝံန့ၣ် ပမ့ၢ်ကွၢ်ဃီၤထံထံန့ၣ် ပကထံၣ်ဘၣ်ဆၣ်သနာ်က့န့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. ဒီးစံးထီၣ်ပတြၢၤခိၣ် 49 အဆၢဖိ 17 န့ၣ်, အဂ့ၢ်ဒ်အံၤ, တုၤအသံဒီးတဟံးန့ၢ်ဘၣ်တၢ်နီတမံၤဘၣ်. တၢ်စံးထီၣ်ပတြၢၤတဲဝဲဒၣ်လၢ ပှၤကညီတဂၤအတၢ်အိၣ်မူ အမ့ၢ်သံန့ၣ်ဒီး အတက့ၤစိာ်တၢ်နီတမံၤဘၣ်န့ၣ်လီၤ. ပမ့ၢ်ကွၢ်ကဒီးလၢယၤကိာ်ခိၣ် 4 ဆၢဖိ 14 န့ၣ်, ခဲမုၢ်ဆ့ၣ်န့ၣ် တၢ်ကမၤအသးဒီးပှၤန့ၣ် ဒ်လဲၣ်န့ၣ် ပတသ့ၣ်ညါဘၣ်. ဝံၤဘျီဒ်န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် သးသမူအံၤန့ၣ် လီၤဂာ်ဒ်သိးဒီးဘှ့ၣ်ပစီန့ၣ်လီၤ. တမ့ၢ်ဒ်န့ၣ်လၢလံာ်စီဆှံတခါဘၣ်, ပှၤကွဲးလံာ်စီဆှံအဂုၤအဂၤသ့ၣ်တဖၣ် ပာ်ဖျါထီၣ်ဝဲဒၣ်အါမးလၢပတၢ်အိၣ်မူအံၤန့ၣ် တဂၢၢ်တကျၢၤဝဲဒၣ်ဘၣ်န့ၣ်လီၤ. လံာ်စီဆှံလၢအဂၤတဆၢန့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် ပမ့ၢ်ကွၢ်ဃီၤဖဲစံးထီၣ်ပတြၢၤခိၣ် 24 ဆၢဖိ 1 န့ၣ်, ဟီၣ်ခိၣ်ဒီးတၢ်လၢအမၤပှဲၤအီၤန့ၣ် မ့ၢ်ယွၤအတၢ်, လၢၢ်ခိၣ်ဒီးပှၤအိၣ်ဝဲဆိးဝဲလၢအပူၤလီၤ. လံာ်စီဆှံတဆၢအံၤန့ၣ် တဲဘၣ်ပှၤလၢ တၢ်လၢအအိၣ်လၢဟီၣ်ခိၣ်ချၢအံၤန့ၣ် အဘၣ်ဃးဒီးယွၤန့ၣ်လီၤ. ပမ့ၢ်က့ၤကွၢ်ကဒါက့ၤပှၤထူးပှၤတီၤလၢ မုၢ်ခီၣ်ထံးတံာ်တၢ်မၤလိအပူၤန့ၣ် တၢ်လၢအအိၣ်ဒီးအီၤသ့ၣ်တဖၣ်န့ၣ် အဆိကမိၣ်ဝဲဒၣ်လၢအနီၢ်ကစၢ်အဂီၢ်လီၤ. တဘၣ်ဃးဒီးယွၤဘၣ်. လၢတၢ်န့ၣ်အဃိန့ၣ် အအိၣ်မူဝဲဒၣ်ဒ်န့ၣ်လီၤ. လၢပဝဲဒၣ်နၤယၤသ့ၣ်တဖၣ်အဂီၢ်အံၤန့ၣ် ပကဘၣ်သ့ၣ်ညါပတၢ်အိၣ်မူအံၤန့ၣ် တဂၢၢ်တကျၢၤဘၣ်. ဒီးပကဘၣ်သ့ၣ်ညါလၢ ပသးသမူအံၤန့ၣ် အဘၣ်ထွဲဒီးယွၤ, တၢ်လၢအအိၣ်လၢဟီၣ်ခိၣ်ချၢသ့ၣ်တဖၣ်အံၤန့ၣ် ဘၣ်ထွဲဒီးယွၤန့ၣ်လီၤ. ဖဲပအိၣ်မူလၢဟီၣ်ခိၣ်ချၢတစိၢ်ဖိအံၤန့ၣ် ပကဲဝဲဒၣ် ပှၤတဂၤလၢအကွၢ်ထွဲဝဲဒၣ်ယွၤအတၢ်ဖိတၢ်လံၤန့ၣ်လီၤ. တမ့ၢ်ထဲလၢတၢ်ထူးတၢ်တီၤဘၣ်. ပနီၢ်ခိနာ်က့ ပဘၣ်ကွၢ်ထွဲအီၤက့ၤ. တၢ်သံကွၢ်လၢမုၢ်ခံနံၤန့ၣ် ပာ်လီၤဝဲဒၣ်ဖဲဖဲအံၤ. တၢတထံၣ်န့ၣ် နမ့ၢ်သံတနံၤအံၤန့ၣ် တၢ်ကမၤအသးဒီးပှၤလၢနအဲၣ်အီၤသ့ၣ်တဖၣ်ဒ်လဲၣ်. ခံခါတခါအံၤန့ၣ် တၢ်ကမၤအသးစ့ၢ်ကီးဒီးနစုလီၢ်ခီၣ်ခိၣ်ဒ်လဲၣ်. သၢခါတခါန့ၣ် တၢ်ကနီၤလီၤအီၤဒ်နတၢ်သးအိၣ်အသိးန့ၣ်ဧါ. လံာ်စီဆှံအါတီၤပာ်ဖျါထီၣ်ဝဲဒၣ်လၢ ပဘၣ်ကွၢ်ထွဲဝဲဒၣ်ပဟံၣ်ဖိဃီဖိ ပဖိပလံၤသ့ၣ်တဖၣ်န့ၣ်လီၤ. လၢစီၤမိၤၡ့အစိၤန့ၣ် တၢ်ထူးတၢ်တီၤလၢအအိၣ်ဒီးပှၤသ့ၣ်တဖၣ်န့ၣ်န့ၣ် ပဘၣ်နီၤလီၤဝဲဒၣ်လၢပဖိပလံၤသ့ၣ်တဖၣ်အအိၣ်န့ၣ်လီၤ. အဘူးကတၢၢ်မးနီၤ. လၢန့ၣ်အမဲာ်ညါန့ၣ်န့ၣ် ပဖိပလံၤမ့ၢ်တအိၣ်ဘၣ်န့ၣ်ဒီး တၢ်ထူးတၢ်တီၤတခါန့ၣ် လဲၤလီၤဝဲဒၣ်လၢအဘူးတံၢ်ဆွေမျိုးအအိၣ်န့ၣ်လီၤ. ဒ်ပမ့ၢ်ပှၤခရံာ်ဖိအသိးန့ၣ် ပမ့ၢ်ဝဲဒၣ်ဒီပုၢ်ဝဲၢ် ကိးနီၢ်ဂၤဒဲးန့ၣ်လီၤ. လၢတၢ်န့ၣ်အဃိန့ၣ် တၢ်မၤလိစ့ၢ်ကီးဟ့ၣ်ကူၣ်ပှၤလၢ တၢ်ထူးတၢ်တီၤလၢအအိၣ်ဒီးပှၤသ့ၣ်တဖၣ်န့ၣ် ပဟ့ၣ်နီၤလီၤသ့စ့ၢ်ကီးလၢတၢ်အိၣ်ဖှိၣ်ဖိသ့ၣ်တဖၣ်, တၢ်အိၣ်ဖှိၣ်ဖိလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ် တၢ်မၤလိတနွံညါအံၤန့ၣ် အဟ့ၣ်ပလီၢ်ပှၤ ဒ်သိးဒီးပပာ်သူၣ်ပာ်သးတၢ်တခါအံၤ, ဒီးပကရဲၣ်ကျဲၤတၢ်လၢပတၢ်အိၣ်မူခါဆူညါအဂီၢ်န့ၣ်လီၤ. ခီဖျိလၢပကသံအခါဖဲလဲၣ်န့ၣ် ပတသ့ၣ်ညါဘၣ်အဃိန့ၣ်လီၤ. ဂ့ၤလံ, အခဲအံၤပကလဲၤကဒီးဆူမုၢ်သၢနံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် စးထီၣ်လၢနကစၢ်အတၢ်လိၣ်ဘၣ်တဖၣ်. လၢလံာ်စီဆှံအလီၢ်လံၤတကတြူၢ်အပူၤန့ၣ် ပကထံၣ်ဘၣ်လၢ ပှၤအံၣ်စရ့လးဖိဒူၣ်ထၢအါအါဂီၢ်ဂီၢ်န့ၣ်မ့ၢ်ဝဲဒၣ် ပှၤမၤအီၣ်ဆံးဖိ ဒီးပှၤကွၢ်သိဖိသ့ၣ်တဖၣ်လီၤ. ဒီးပမ့ၢ်ဖးဝဲဒၣ်ကတိၤဒိခိၣ် 3 ဆၢဖိ 9 ဒီး 10 န့ၣ် ပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ် မ့ၢ်တီလိၤဒီးကစၢ်ယွၤလၢအဝဲသ့ၣ်တၢ်ဖံးတၢ်မၤအပူၤန့ၣ် ကစၢ်ယွၤအၢၣ်လီၤအဝဲသ့ၣ်လၢ ကစၢ်ယွၤကမၤပှဲၤအဝဲသ့ၣ် အဘုဖီလၢတၢ်အါအါကလဲာ်န့ၣ်လီၤ. ဘၣ်သ့ၣ်သ့ၣ်ပှၤခရံာ်ဖိလၢအဆၢကတီၢ်ခဲအံၤ တအိၣ်ဒီးအဘုဖီလၢၤဘၣ်. ဘၣ်သ့ၣ်သ့ၣ်ပှၤခရံာ်ဖိတနီၤကအိၣ်ဒံးဒၣ်ဒီးအဘုဖီလီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ပသ့ၣ်ညါသ့တမံၤလၢ ပမ့ၢ်ဒိကနၣ်ဒီးလူၤပိာ်ထွဲဝဲဒၣ်ကစၢ်ယွၤအကလုၢ်ကထါန့ၣ် ကစၢ်ယွၤကဆိၣ်ဂ့ၤပှၤလၢ ပတၢ်ဖံးတၢ်မၤအပူၤန့ၣ်လီၤ. ပကဖးဒိကနၣ်သကိးဝဲဒၣ် ကတိၤဒိခိၣ် 27 ဆၢဖိ 23 တုၤလၢ 27, ကတိၤဒိခိၣ် 27 ဆၢဖိ 23 တုၤလၢ 27 တဲဘၣ်ပှၤဒ်အံၤ, သ့ၣ်ညါနသိနမဲာ်တဲးလဲးအဂ့ၢ်တက့ၢ်. ကွၢ်နဂီၤဘုၣ်ဂီၤဖံးကစီဒီတက့ၢ်. အဂ့ၢ်ဒ်အံၤ, တၢ်စုလီၢ်ခီၣ်ခိၣ်တအိၣ်ဘၣ်လီၤထူလီၤယိာ်ဘၣ်, ဒီးတၢ်ခိၣ်သလုးအိၣ်ဝဲအစိၤစိၤအဃၣ်ဃၣ်စ့ၢ်ကီးဧါ. နီၣ်ဧိၤမ့ၤဧိၤလၢၤဝဲ, ဒီးတၢ်မဲထီၣ်သီအိၣ်ဖျါထီၣ်ဒီး ပှၤထၢဖှိၣ်တၢ်လၢအမဲထီၣ်လၢကစၢၢ်ကလိလီၤ. သိဖိမ့ၢ်လၢနကူတၢ်သိးတၢ်အဂီၢ်, ဒီးမဲာ်တဲးလဲးမ့ၢ်ဟီၣ်ခိၣ်အကဝီၤအပှ့ၤလီၤ. ဒီးမဲာ်တဲးလဲးအနုၢ်ထံကအါဝဲလၢနကအီၣ်တၢ်အဂီၢ်, ဒီးလၢနပှၤဟံၣ်ဖိကအီၣ်တၢ်အဂီၢ်, ဒီးလၢနဖိသၣ်ပိာ်မုၣ်အဂီၢ်လီၤ. ပကဘၣ်သ့ၣ်ညါဝဲဒၣ်ဖဲအံၤလၢ တၢ်ထူးတၢ်တီၤဒီးတၢ်စုလီၢ်ခီၣ်ခိၣ်န့ၣ် တအိၣ်ဝဲဒၣ်လီၤထူလီၤယိာ်ဘၣ်. ယနာ်သပှၢ်တၢၢ်လၢ ပဝဲဒၣ်ကိးဂၤဒဲး ပကဒိးန့ၢ်ဘၣ်တၢ်ဆိၣ်ဂ့ၤလၢယွၤအအိၣ်ကိးဂၤဒဲးလီၤ. ကျိၣ်ဖိစ့ဖိအတၢ်ဆိၣ်ဂ့ၤ လၢယွၤဟ့ၣ်ပှၤသ့ၣ်တဖၣ်န့ၣ်, မ်ပကဟ့ၣ်ဆၢက့ၤကစၢ်ယွၤလၢတၢ်စဲဘူးတပူ ဒီးတၢ်မၤဘူၣ်သ့ၣ်တဖၣ်, ဒီးမ်ပကသူအီၤလၢတၢ်ကူၣ်သ့အပူၤ, ဒီးမ်ပကသူအီၤလၢပဟံၣ်ဖိဃီဖိတၢ်လိၣ်ဘၣ်သ့ၣ်တဖၣ်အဂီၢ်, ဒီးပတဘၣ်သးပ့ၤနီၣ်ပှၤလၢအလိၣ်ဘၣ်ပတၢ်မၤစၢၤသ့ၣ်တဖၣ်စ့ၢ်ကီးဘၣ်. တၢ်ကကဲထီၣ်သးဒီးပှၤခါဆူညါ, တနံၤညါအံၤ မ့ၢ်ဂ့ၤ, ခဲမုၢ်ဆ့ၣ်ခဲတစ့ၣ်, ပတသ့ၣ်ညါနီတဂၤဘၣ်. ပသးသမူန့ၣ်အိၣ်ဝဲဒၣ်လၢကစၢ်ယွၤစုပူၤလီၤ. ဖဲပအိၣ်မူဒံးဝဲဒၣ်လၢဟီၣ်ခိၣ်တဘ့ၣ်ပူၤအခါန့ၣ်, မ်ပကပၢၤဃာ်ဝဲဒၣ် တၢ်ဆိၣ်ဂ့ၤလၢယွၤဟ့ၣ်ပှၤသ့ၣ်တဖၣ်အဂ့ၤကတၢၢ်, ဒီးမ်ပကတဲာ်ကတီၤဝဲဒၣ်တၢ်လၢယွၤဆိၣ်ဂ့ၤပှၤသ့ၣ်တဖၣ်, ဒ်သိးကကဲထီၣ်ဝဲဒၣ်တၢ်ဆိၣ်ဂ့ၤလၢပှၤအါဂၤအဂီၢ်, ဒီးဒ်သိးကကဲထီၣ်ဝဲဒၣ်တၢ်ဆိၣ်ဂ့ၤလၢကစၢ်ယွၤအတၢ်ဖံးတၢ်မၤအဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ. မ့မ့ၢ် Wednesday တနံၤန့ၣ် တၢ်ဂ့ၢ်အခိၣ်တီမ့ၢ်ဝဲဒၣ် ပဟ့ၣ်သးကညီၤတၢ်ဖဲတၢ်သ့လီၢ်မ့ၢ်အပူၤ, ကစၢ်ယွၤအဲၣ်ဒိးလၢပကဟ့ၣ်ဆၢက့ၤတၢ်လၢအီၤလီၤ. တၢ်လၢပဟ့ၣ်ဆၢက့ၤကစၢ်ယွၤသ့ဒုး ကျဲအိၣ်အဘူးဘူးလီၤ. သနာ်က့သ့ၣ်န့ၣ် တၢ်ဟ့ၣ်သးကညီၤတၢ်ဖဲတၢ်သ့အလီၢ်မ့ၢ်ပူၤဒုး မ့ၢ်တၢ်တခါလၢကစၢ်ယွၤကတူၢ်လိာ်ကသ့ဘၣ်. မ့ၢ်ကွၢ်ဖဲလီၣ်ဖျါခိၣ် 14 ဆၢဖိ 13 န့ၣ် ယကဖးဖဲတစဲးဖိလီၤန့ၣ်, တုၤအံၤဆူညါပှၤသံလၢအသံဝဲလၢကစၢ်အပူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်သံလၢကစၢ်ယွၤအပူၤန့ၣ် တၢ်သံဒ်လဲၣ်. ပှၤမ့ၢ်သံ, ပသံလၢကစၢ်ယွၤအပူၤမ့ၢ်သ့ဒုး ပဘၣ်ဆိၣ်ဂ့ၤ. ဘၣ်ဆိၣ်ဂ့ၤအခီပညီန့ၣ် တုၤမ့ၢ်ကစၢ်ခရံာ်ဟဲက့ၤလီၤခံစုတစုန့ၣ် ပှၤလၢအသံလၢကစၢ်အပူၤသ့ၣ်တဖၣ်န့ၣ် ကဂဲၤဆၢထၢၣ်ဆိဝဲ, ဒီးပှၤသ့ၣ်တဖၣ်န့ၣ် ကန့ၢ်ဘၣ်တၢ်မူထူယိာ်လီၤ. ပမ့ၢ်တသံလၢကစၢ်အပူၤဘၣ်မး ပဂဲၤဆၢထၢၣ်ဆိယ့ၢ်ဘၣ်, ဒီးပတန့ၢ်ဘၣ်တၢ်မူထူယိာ်ဘၣ်. အဝဲန့ၣ်မ့ၢ်တၢ်လီၤသးအုးတခါလၢပဝဲပှၤခရံာ်ဖိကိးဂၤဒဲးသ့ၣ်တဖၣ်အဂီၢ်. အဃိန့ၣ် ပကသံလၢကစၢ်ယွၤအပူၤဒ်လဲၣ်. ပကသံလၢကစၢ်ယွၤအပူၤန့ၣ် ဒ်သိးတၢ်မၤလိတနွံညါတဲဝဲန့ၣ် တၢ်ဟ့ၣ်ဆၢက့ၤတၢ်, ဒီးတၢ်ဟ့ၣ်ဆၢက့ၤတၢ်လၢပသံဝံၤမး ပကဟ့ၣ်ဆၢက့ၤတၢ်ဒ် တမ့ၢ်လၢကစၢ်ယွၤကတူၢ်လိာ်ဘၣ်. ပကဖးလံာ်စီဆှံအဂၤတဆၢန့ၣ် လၢတံၤမသ့းခိၣ် 6 ဆၢဖိ 17, မၤလိာ်ပှၤအထူးအတီၤလၢအအိၣ်လၢဟီၣ်ခိၣ်အံၤ လၢအသုတပာ်ထီၣ်ထီအသး ဒီးသန့ၤအသးလၢတၢ်ထူးတၢ်တီၤလၢအတဂၢၢ်တကျၢၤဘၣ်တဂ့ၤ. တၢ်ထူးတၢ်တီၤ တမ့ၢ်တၢ်ဂၢၢ်တၢ်ကျၢၤဘၣ်. အဝဲန့ၣ် ကစၢ်ယွၤကလုၢ်ကထါတဲဘၣ်ပှၤ တၢ်ထူးတၢ်တီၤတမ့ၢ်တၢ်ဂၢၢ်တၢ်ကျၢၤဘၣ်အဃိန့ၣ် ကစၢ်ယွၤတအဲၣ်ဒိးလၢပကသန့ၤအသးလၢတၢ်သ့ၣ်တဖၣ်အံၤဘၣ်, ပာ်ထီၣ်ထီပသး ပာ်ကဖၢလၢပသးလၢတၢ်ထူးတၢ်တီၤသ့ၣ်တဖၣ်အံၤဘၣ်. အဃိန့ၣ် ပကဘၣ်သန့ၤသးလၢယွၤန့ၣ် မ့ၢ်ဝဲဒၣ်ကစၢ်ယွၤတၢ်မၤလိာ်ပှၤကိးဂၤဒဲးလီၤ. မ့ၢ်ဖးဖဲ 2 ကရံၣ်သူးခိၣ် 4 ဆၢဖိ 18 န့ၣ် အဂ့ၢ်ဒ်အံၤ, ပတကွၢ်ဘၣ်တၢ်လၢအအိၣ်ဖျါဘၣ်, မ့ၢ်တၢ်လၢအတအိၣ်ဖျါဘၣ်လီၤ. ပဝဲပှၤခရံာ်ဖိသ့ၣ်တဖၣ်န့ၣ် တၢ်ထူးတၢ်တီၤမ့ၢ်တၢ်တခါလၢပထံၣ် ပပလၢၢ်သ့ ဒီးမ့ၢ်လၢတၢ်အိၣ်ဖျါလီၤ. တၢ်လၢပထံၣ်တၢ်အိၣ်ဖျါသ့ၣ်တဖၣ်အံၤန့ၣ် လံာ်စီဆှံတဲဝဲယၤလီၤ. အဂ့ၢ်ဒ်အံၤ, တၢ်လၢအအိၣ်ဖျါန့ၣ် အိၣ်တစိၢ်ဖိလီၤ. တၢ်ထူးတၢ်တီၤန့ၣ် မုၢ်တနံၤန့ၣ် ကလဲၤသဒၣ်ပှၤလီၤ. တအိၣ်ဒီးပှၤထီဘိ, ကလဲၤသဒၣ်ပှၤ. တၢ်ထူးတၢ်တီၤအံၤန့ၣ် ပသူအီၤမ့ၢ်သ့ဒီးကဲဘျုးကဲဖှိၣ်လီၤ. သူအီၤမ့ၢ်တသ့ဘၣ်ဒီး ကလဲၤသဒၣ်ပှၤ ဒီးပကဟးဂီၤလီၤထူလီၤယိာ်လီၤ. 2 ကရံၣ်သူးခိၣ် 4:18 တဲဝဲဒၣ် ပကွၢ်တၢ်လၢအတအိၣ်ဖျါဘၣ်. တၢ်လၢတအိၣ်ဖျါဘၣ် ပကွၢ်တၢ်န့ၣ်မ့ၢ်တၢ်မနုၤလဲၣ်. မ့မ့ၢ်တဲဝဲဒၣ် တၢ်လၢအတအိၣ်ဖျါဘၣ်န့ၣ် အိၣ်ဝဲလီၤထူလီၤယိာ်လီၤ. တၢ်မူအထူအယိာ် မူခိၣ်အဘီအမုၢ် တၢ်လၢကစၢ်ယွၤကတဲာ်ကတီၤန့ၢ်ပှၤဒီး ပတထံၣ်လၢမဲာ်ဘၣ်. သနာ်က့သ့ၣ်န့ၣ် မ့ၢ်တၢ်တခါလၢအိၣ်ဝဲလီၤထူလီၤယိာ်. အဝဲန့ၣ် ကစၢ်ယွၤအဲၣ်ဒိးလၢပကကွၢ်တၢ်သ့ၣ်တဖၣ်န့ၣ် ကွၢ်တၢ်လၢတအိၣ်ဖျါဘၣ်တဂ့ၤ. တၢ်လၢအိၣ်ဖျါအံၤကွၢ်တဂ့ၤ. မ့ၢ်တၢ်တကၠိတလီၢ်ဖိ, တကၠိဖိန့ၣ် ကဟါမၢ်သဒၣ်ပှၤလီၤ. ပမ့ၢ်ကွၢ်ဒီးလၢစံၣ်တဲၤတဲလီၤခိၣ် 5 အဆၢဖိ 10 န့ၣ် ပှၤလၢအဲၣ်စ့န့ၣ် အသးတမံဘၣ်လၢစ့အဃိဘၣ်. အဃိန့ၣ် လံာ်စီဆှံဟ့ၣ်ပလီၢ်ပှၤလၢတၢ်အဲၣ်ကျိၣ်အဲၣ်စ့လီၤ. တၢ်အဲၣ်စ့လီၢ်ကီၢ်ခိၣ်လီၤ. နအဲၣ်စ့နသးတမံဘၣ်, နအဲၣ်စ့လီၢ်ကီၢ်ခိၣ်သးမံတသ့ဘၣ်. အါစုအါဘျီပှၤအါဒံအါဂၤဆိကမိၣ်လၢ ကျိၣ်မ့ၢ်အိၣ်စ့မ့ၢ်အိၣ်ဒီး ပသးကမံ, ပသးကမုာ်, ပသးကခု, ပကန့ၢ်ဘၣ်တၢ်မုာ်လီၤ. အနီၢ်ကီၢ်အံၤတမ့ၢ်ဘၣ်. စ့ဒံးအါ တၢ်ကိၢ်တၢ်ဂီၤဒံးအါလီၤ. စ့ဒံးအါ တၢ်လီၢ်ကီ တၢ်သူၣ်လီသးကွံန့ၣ်ဒံးအါထီၣ်လီၤ. စ့အိၣ်ဒံးအါ, တၢ်သးမံတအိၣ်ဘၣ်ဒံးအါ, မၤတၢ်ဒဲးဘးဒံးအါလီၤ. အဃိန့ၣ် ဘၣ်ပလီၢ်သး, ဒီးပမ့ၢ်ကွၢ်လၢ Ellen White အတၢ်ကတိၤလၢ Testimony for the Church န့ၣ် တဲဝဲဒၣ် ယထံၣ်ဘၣ်အီၤလၢပှၤအါဒံအါဂၤကွၢ်ကပၤယွၤအတၢ်မၤဖဲအိၣ်မူအဆၢကတီၢ်အခါ, ပအိၣ်မူဒံးအခါန့ၣ် ပကွၢ်ကပၤကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်ဒ်လဲၣ်. ပကွၢ်ကပၤကစၢ်ယွၤတၢ်ဖံးတၢ်မၤသ့ၣ်တဖၣ်ဒ်လဲၣ်န့ၣ် ပတပာ်ဖျါထီၣ်တၢ်စူၢ်တၢ်နာ်ဒီးတၢ်သန့ၤပသးလၢယွၤလၢတၢ်ဟ့ၣ်လီၤတဖၣ် ဖဲအိၣ်မူအကတီၢ်ဒ်န့ၣ်ဘၣ်လီၤ. တၢ်ဟ့ၣ်လီၤ မ့ၢ်ဝဲဒၣ်တၢ်မၤလၢတၢ်လၢကစၢ်ယွၤအဂီၢ်တခါ, ပမ့ၢ်တဟ့ၣ်တၢ်လၢကစၢ်ယွၤအဂီၢ်ဘၣ်, လၢကစၢ်ယွၤတၢ်ဖံးတၢ်မၤအဂီၢ် ပမ့ၢ်တဟ့ၣ်ဘၣ်, ပဟ့ၣ်ခီဖျိ တၢ်အံးထွဲပူ တၢ်ဘၣ်မူဘၣ်တီၢ်, မ့ၢ်တဟ့ၣ်ဘၣ်န့ၣ် ပကွၢ်ကပၤကစၢ်ယွၤတၢ်ဖံးတၢ်မၤ, တၢ်တကျးန့ၣ် တၢ်မၤဘူၣ်မ့ၢ်ဂ့ၤ တၢ်စံးဘျုးမ့ၢ်တဟ့ၣ်ဘၣ်ဒီး လံာ်မၤလကံတဲဝဲလၢပဟုၣ်ကစၢ်ယွၤတၢ်လီၤ. အဃိန့ၣ် ဘၣ်ပလီၢ်သးလၢတၢ်သ့ၣ်တဖၣ်အံၤ, မ့ၢ်ကွၢ်ဆူညါကီးတမံၤန့ၣ် မၤဟါမၢ်ကွံာ်တၢ်အဲၣ်လီၤအသးလၢအအိၣ်မူအကတီၢ်အံၤတသ့ဘၣ်. တဲဒၣ် ဆူညါတခါန့ၣ် ဘၣ်ဆၣ်ဒီးတၢ်ဟ့ၣ်လီၤလၢတၢ်သံအလီၢ်မ့ၢ်အပူၤအံၤ တမ့ၢ်တၢ်တမံၤလၢကစၢ်ယ့ၣ်ၡူးခရံာ်အဲၣ်ဒိးလၢပှၤပိာ်အခံသ့ၣ်တဖၣ်ကမၤဝဲအဂီၢ်န့ၣ်ဘၣ်. ပမ့ၢ်သံမး ပကဟ့ၣ်က့ၤတၢ်လၢကစၢ်ယွၤ, တၢ်သ့ၣ်တဖၣ်အံၤ တမ့ၢ်ကစၢ်ယွၤအဲၣ်ဒိးဘၣ်. ကစၢ်ယွၤန့ၣ် တမ့ၢ်အကျိၣ်တအိၣ် အစ့တအိၣ် အတၢ်စုလီၢ်ခီၣ်ခိၣ်တၢ်တအိၣ်ဘၣ်တမ့ၢ်ဘၣ်. ကစၢ်ယွၤန့ၣ် တၢ်အိၣ်ဒီးအီၤခဲလၢာ်လီၤ. အဃိန့ၣ် တၢ်ဟ့ၣ်ဆၢက့ၤကစၢ်ယွၤသ့ၣ်တဖၣ်အံၤ မ့ၢ်တၢ်ပာ်ဖျါဝဲဒၣ် ပတၢ်အဲၣ်ကစၢ်ယွၤစံးဒိၣ်လဲၣ်, ပတၢ်တီဒီးကစၢ်ယွၤစံးဒိၣ်လဲၣ်န့ၣ်လီၤ. ပှၤလၢအဟံးဃာ်အတၢ်စုလီၢ်ခီၣ်ခိၣ်တုၤလၢအတၢ်အိၣ်မူအကတၢၢ်တစုတဖၣ်အံၤ ဟ့ၣ်လီၤကွံာ်ဝဲလၢတၢ်သံအပူၤအဂီၢ်, တမ့ၢ်လၢအဝဲသ့ၣ်ဟ့ၣ်လီၤကွံာ်လၢယွၤတၢ်မၤအဂီၢ်ဘၣ်န့ၣ်လီၤ. ပမ့ၢ်သံမး ပမ့ၢ်ဟ့ၣ်တၢ်လၢကစၢ်ယွၤအဂီၢ်န့ၣ် ပဟ့ၣ်တၢ်လၢဟီၣ်ခိၣ်, တမ့ၢ်ပဟ့ၣ်တၢ်လၢကစၢ်ယွၤအဂီၢ်ဘၣ်. ပဘၣ်ပာ်သူၣ်ပာ်သးလၢတၢ်သ့ၣ်တဖၣ်အံၤ ဖဲပမူဒံးအဆၢကတီၢ် အဲၣ်က့ၤယွၤ, ကွံက့ၤယွၤ, ဟ့ၣ်ဆၢက့ၤကစၢ်ယွၤ လၢပတၢ်စုလီၢ်ခီၣ်ခိၣ်သ့ၣ်တဖၣ်တက့ၢ်. တၢ်အဂၤတခါန့ၣ် တၢ်လၢပှဲၤအိၣ်ထီၣ်အသးတစုဘၣ်တစုန့ၣ်လီၤ. ပစုလီၢ်ခီၣ်ခိၣ်မ့ၢ်အိၣ်န့ၣ် ကယီကယီန့ၣ် လၢကွံာ်လၢကွံာ် စ့ပာ်ကီၤလၢကွံာ်ဝဲ, စ့ပာ်ကီၤလၢကွံာ်ဝဲ တၢ်စုလီၢ်ခီၣ်ခိၣ်ခဲလၢာ်ခိၣ်, တၢ်စုလီၢ်ခီၣ်ခိၣ်လၢကွံာ်ဝဲလၢကျဲအဘူးအါမးအပူၤန့ၣ်လီၤ. ကျိၣ်စ့န့ၣ် ဒ်ဟဲနုာ်လီၤအသိးန့ၣ် ဟးထီၣ်န့ၣ်အိၣ်လီၤ. ပှၤဒ်အါဂၤတိာ်ပာ်ဝဲလၢကမၤတၢ်တမံၤမံၤလီၤ. ဘၣ်ဆၣ်မၤယံာ်မၤနီၢ်အသး ဒီးမုၣ်ကီၤလံၢ်မၤတၢ်လၢကတြီဃာ်ကျဲလၢကျိၣ်စ့ကလဲၤနုာ်ဆူယွၤအတၢ်ပာ်ဖှိၣ်အလီၢ်န့ၣ်လီၤ. မုၣ်ကီၤလံၢ်န့ၣ် ဂုာ်ကျဲးစၢးဝဲအဂ့ၤကတၢၢ်, ဒ်သိးဒီး ကစၢ်ယွၤဘီမုၢ်တၢ်ဒိၣ်လဲၤထီၣ်သုတအိၣ်ဘၣ်တဂ့ၤအဂီၢ် ခီဖျိအဝဲမၤဝဲဒ်သိးဒီး ပကအိၣ်ဒီးတၢ်သူၣ်လီသးကွံ, ပကအိၣ်ဒီးတၢ်ထုးယံၤထုးနီၢ်ပသး, ပကအိၣ်ဒီးတၢ်ပံဒံ, ပကအိၣ်ဒီးသးလၢတၢ်အဲၣ်ဟီၣ်ခိၣ်, အဝဲန့ၣ်မ့ၢ်ဝဲဒၣ်မုၣ်ကီၤလံၢ်အတၢ်မၤတခါ လၢပဝဲဒၣ်ပှၤခရံာ်ဖိသ့ၣ်တဖၣ်သးသမူပူၤ ပမ့ၢ်ထံၣ် တၢ်ဟ့ၣ်ဆၢက့ၤကစၢ်ယွၤ ပမ့ၢ်ထုးယံၤထုးနီၢ်ပသးန့ၣ် မ့ၢ်ဝဲဒၣ် ပမၤတၢ်ဒီး ပမၤသကိးတၢ်ဒီးမုၣ်ကီၤလံၢ်လီၤ. တမ့ၢ်ပမၤသကိးတၢ်ဒီးကစၢ်ယွၤဘၣ်. တချုးလၢကျိၣ်စ့သ့ၣ်တဖၣ်အံၤတုၤဒံးဆူယွၤအအိၣ်ဘၣ်ဒီး ဟါမၢ်ကွံာ်ဝဲခဲလၢာ်န့ၣ်လီၤ. ကယီကယီန့ၣ် တၢ်စုလီၢ်ခီၣ်ခိၣ်န့ၣ် လၢကွံာ် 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 တချုးလၢပမၤဘူၣ်ဟ့ၣ်လၢကစၢ်ယွၤအအိၣ်ဒံးဘၣ်. ဒီးမုၣ်ကီၤလံၢ်သူၣ်ဖှံသးညီလၢတၢ်အံၤအဃိလီၤ. ပကျိၣ်ပစ့ပစုလီၢ်ခီၣ်ခိၣ်သ့ၣ် ပမ့ၢ်သူလၢပကစၢ်သး ပမ့ၢ်သူလၢပတၢ်မိၣ်န့ၢ်သးလီသ့ၣ်တဖၣ်ဟီၣ်ခိၣ်န့ၣ် ဒီးပမ့ၢ်တဟ့ၣ်ကစၢ်ယွၤဘၣ်န့ၣ် မ့ၢ်တၢ်သးခုလၢမုၣ်ကီၤလံၢ်အဂီၢ်န့ၣ်လီၤ. အဃိ ပကတီဒီးကစၢ်ယွၤ တၢ်လၢအိၣ်ဒီးပှၤသ့ၣ်တဖၣ် ပကဟ့ၣ်ဆၢက့ၤကစၢ်ယွၤလၢတၢ်သူၣ်အိၣ်သးအိၣ်လၢတၢ်အဲၣ်တၢ်ကွံကိးဂၤဒဲးတက့ၢ်. တၢ်ဘျုးလီၤ. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, တနွံညါအံၤမုၢ်ယဲၢ်နံၤတၢ်မၤလိအခိၣ်တီ ကွဲးန့ၢ်ပှၤလၢ နီၢ်သးအတၢ်န့ၢ်သါ, နီၢ်သးအတၢ်န့ၢ်သါ. ပမ့ၢ်ဆိကမိၣ်လၢဟီၣ်ခိၣ်တဘ့ၣ်အံၤန့ၣ် ကီဒိၣ်မးလၢပကဆိကမိၣ်လၢ တၢ်ဒဲးဘးမ့ၢ်တအိၣ်န့ၣ် ကမၤသးဒ်လဲၣ်နီၤ, ကီဒိၣ်မးလီၤ. ဘၣ်မနုၤဃိလဲၣ်န့ၣ် ပတလဲၤခီဖျိဘၣ်. တၢ်လၢပသ့ၣ်ညါခီဖျိလံာ်စီဆှံမၤလိဘၣ်, ပသ့ၣ်ညါတခါလၢ တၢ်ဒဲးဘးမ့ၢ်တအိၣ်ဘၣ်န့ၣ် တၢ်သံတၢ်ပှၢ် တၢ်သံသတြိာ် တၢ်ကီတၢ်ခဲ တၢ်ဆူးတၢ်ဆါသ့ၣ်တဖၣ်တအိၣ်ဘၣ်. နာ်က့ခီဖျိလၢတၢ်ဒဲးဘးဟဲနုာ်လီၤန့ၣ် အဃိန့ၣ် တၢ်သ့ၣ်တဖၣ်ဟဲနုာ်လီၤပိာ်လီၤအခံ တကးဘၣ်န့ၣ် ပၣ်ဃုာ်ဝဲဒၣ်စ့ၢ်ကီးဒီး တၢ်မိၣ်န့ၢ်သးလီလၢဟီၣ်ခိၣ်တဘ့ၣ်, တၢ်သူၣ်လီသးကွံလၢဟီၣ်ခိၣ်တဘ့ၣ်. ပဝဲလၢပတၢ်ထံၣ်လၢပှၤကညီတၢ်နၢ်ပၢၢ်တၢ်ထံၣ်ပူၤန့ၣ် ပနၢ်ပၢၢ်ဒ်လဲၣ်, ပနၢ်ပၢၢ်လၢ ပမ့ၢ်မၤတၢ်တခါ ပမ့ၢ်ဂုာ်ကျဲးစၢး ဒီးပမ့ၢ်ဂုာ်ကျဲးစၢးမၤအီၤလၢပဂံၢ်ပဘါဒီး ပမ့ၢ်မၤအီၤတီတီလိၤလိၤဒီး တၢ်လၢပန့ၢ်ဘၣ်န့ၣ် မ့ၢ်ပတၢ်လီၤ. မ့မ့ၢ်လံာ်စီဆှံအီၤဒီးမၤလိဘၣ်ဒ်လဲၣ်နီၤ. ပမ့ၢ်ကွၢ်လၢတနွံညါအံၤ ဒီးလၢမုၢ်ယဲၢ်နံၤတနံၤ လံာ်စီဆှံတၢ်မၤလိဟ့ၣ်လီၤပှၤလံာ်စီဆှံစးဘၣ်ဆၢ ဘၣ်ဆၣ်ယကဖးန့ၢ်သုဖဲတဆၢဖဲ ထံၣ်န့ၢ်ဝဲလၢစံးထီၣ်ပတြၢၤ 24 အဆၢဖိ 1, ဟီၣ်ခိၣ်ဒီးတၢ်လၢအမၤပှဲၤအီၤန့ၣ် မ့ၢ်ယွၤအတၢ်, လၢာ်ခိၣ်ဒီးပှၤအိၣ်ဝဲဆိးဝဲလၢအပူၤလီၤ. တၢ်မၤလိဟ့ၣ်ပှၤလံာ်စီဆှံတဆၢဂ့ၤဒိၣ်မးနီၤ. သ့ၣ်ညါပဝဲလၢဟီၣ်ခိၣ်တဘ့ၣ်အံၤ ဒီဖျၢၣ်န့ၣ်မ့ၢ်ယွၤအတၢ်, တကးဘၣ်န့ၣ် တၢ်အိၣ်လၢအပူၤမ့ၢ်ဂ့ၤ, ပှၤအိၣ်လၢအပူၤသ့ၣ်တဖၣ်မ့ၢ်ဂ့ၤ, မ့ၢ်ယွၤအတၢ်ခဲလၢာ်လီၤ. ပဝဲအီၤမး ပမ့ၢ်မနုၤလဲၣ်. တၢ်မၤလိမၤလိပှၤလၢ ပမ့ၢ်ပှၤအံးက့ၤကွၢ်က့ၤတၢ်, ဒီးပၢဆှၢတၢ်ဖၣ်လၢယွၤနာ်န့ၢ်အီၤ, ပမ့ၢ်ပှၤသ့ၣ်တဖၣ်လၢ ပှၤအံးက့ၤကွၢ်က့ၤတၢ်, ဒီးပှၤပၢဆှၢတၢ်ဖိလၢယွၤနာ်န့ၢ်အီၤ. ပကကွၢ်ဖဲလၢထံးလၢသီဒီး ကစၢ်ယွၤတ့လီၤ မူခိၣ်ဟီၣ်ခိၣ်ဝံၤ ဆၣ်ဖိကီၢ်ဖိသ့ၣ်တဖၣ်ဝံၤ အမၢဝဲဒၣ် စီၤအၤဒၣ် ကွၢ်ထွဲ ကဟုကယာ်တၢ်လီၢ်တၢ်ကျဲ, ဒီးယုၢ်ဆၣ်ဖိကီၢ်ဖိသ့ၣ်တဖၣ်အမံၤသၣ် အဃိန့ၣ် စီၤအၤဒၣ်တပၢဝဲဒၣ်အတၢ်ဘၣ်နီၤ, စီၤအၤဒၣ်တမ့ၢ်အတၢ်ဘၣ်တၢ်တရၢန့ၣ်, မ့ၢ်ဒၣ်ယွၤအတၢ်လီၤ. ဘၣ်ဆၣ်ယွၤအးလီၤလၢအစုပူၤလၢ ကပၢဆှၢတၢ်သ့ၣ်တဖၣ်အံၤစ့ၢ်ကီးလီၤ. အဃိန့ၣ် ပဝဲသ့ၣ်တဖၣ်နာ်က့ ပဘၣ်ပလီၢ်ပသး, ပအိၣ်မူလၢဟီၣ်ခိၣ်တဘ့ၣ်အံၤ တၢ်သ့ၣ်တဖၣ်မ့ၢ်ယွၤအတၢ်ခဲလၢာ်လီၤ. အဃိန့ၣ် ပကကွၢ်ဝဲဒၣ်ဖဲ Ellen G. White အတၢ်ကွဲးဖဲတခါဖဲတၢ်မၤလိပူၤကွဲးန့ၣ်, တၢ်လၢပဟ့ၣ်မၤတၢ်လၢယွၤအဂီၢ်, တၢ်လၢပဟ့ၣ်ဒၣ်န့ၣ် မ့ၢ်ဒၣ်တၢ်တခါစ့ၢ်ကီးလၢ ပကတဲာ်ကတီၤတၢ်လၢမူခိၣ်အကျဲစ့ၢ်ကီးလီၤ. လၢမူခိၣ်န့ၣ် တၢ်ပာ်ဖှိၣ်ဝဲဒၣ်တၢ်လၢပဂီၢ်စ့ၢ်ကီးလီၤ. လံာ်စီဆှံစ့ၢ်ကီးမၤလိအီၤဒီဒူၣ်ညါနီၤ, ပမ့ၢ်မၤယွၤအတၢ်မၤဒီး တၢ်ကပာ်ဖှိၣ်တၢ်လၢမူခိၣ်လၢပဂီၢ်လီၤ. အဝဲ ပမ့ၢ်ကွၢ်ဖဲအံၤ တၢ်မၤလိတနွံညါအံၤမၤလိဘၣ်စ့ၢ်ကီးလီၤ. မ့ၢ်ညါန့ၣ် ပအိၣ်မူပမ့ၢ်ဟ့ၣ်ဒၣ်ဃီမး ကဲဘျုးလၢမနုၤလဲၣ်နီၤ, ပကကွၢ်ဖဲအိၣ်စးပှၤထံၣ်နီၤ. တၢတထံၣ်န့ၣ် နမ့ၢ်ဟ့ၣ်မၤစၢၤပှၤကညီန့ၣ် ပှၤလၢနဟ့ၣ်တဂၤစ့ၢ်ကီး တၢ်လၢအလိၣ်ဘၣ်န့ၣ် အဝဲကန့ၢ်ဘၣ်ဝဲ, ဒီးနသ့ၣ်နကထံၣ်ဘၣ်အဘျုးအဖှိၣ်စ့ၢ်ကီးလီၤ. ခံထံၣ်တထံၣ်န့ၣ် ယွၤအတၢ်ဖံးတၢ်မၤအဂီၢ်နီၤ, လၢယွၤအတၢ်ဖံးတၢ်မၤအဂီၢ်လၢ တၢ်သူအီၤလၢယွၤအတၢ်ဖံးတၢ်မၤအဂီၢ်န့ၣ် ပကထံၣ်ဘၣ်လၢယွၤအတၢ်ဖံးတၢ်မၤသ့ၣ်တဖၣ်ဒိၣ်ထီၣ်ထီထီၣ်ဝဲစ့ၢ်ကီးလီၤ. သၢထံၣ်တထံၣ်န့ၣ် တုၤမ့ၢ်နသံဝံၤအလီၢ်ခံဒီး နဟံၣ်ဖိဃီဖိမ့ၢ်ဂ့ၤ, နတံၤနသကိးတဖၣ်မ့ၢ်ဂ့ၤ, ကအ့ၣ်လိာ်ဆိးက့လိာ်အသးအဂီၢ်တအိၣ်လၢၤဘၣ်. နမ့ၢ်ဟ့ၣ်လီၤတၢ်သ့ၣ်တဖၣ်အံၤ, ခဲခဲအံၤပထံၣ်ဘၣ်အါမးနီၤ, ပှၤကညီတနီၤအသံလီၤန့ၣ် ပှၤအိၣ်လၢလီၢ်ခံသ့ၣ်တဖၣ်အ့ၣ်လိာ်ဝးလိာ်အသး ခီဖျိလၢကျိၣ်စ့အဃိလီၤ. တၢ်သ့ၣ်တဖၣ်န့ၣ်တအိၣ်လၢၤစ့ၢ်ကီးဘၣ်နီၤ. လွံၢ်, ဒုးအိၣ်ထီၣ်တၢ်ဒိတၢ်တဲာ်လၢဟံၣ်ဖိဃီဖိ တၢ်သူၣ်အိၣ်သးအိၣ်အလုၢ်အပှ့ၤတဖၣ်နီၤ. နမ့ၢ်ဟ့ၣ်လီၤတၢ်သ့ၣ်တဖၣ်စ့ၢ်ကီး ဟံၣ်ဖိဃီဖိသ့ၣ်တဖၣ် ကဲထီၣ်အဒိအတဲာ် လၢအဝဲသ့ၣ်အဂီၢ် လၢကဟ့ၣ်မၤစၢၤတၢ်အဂီၢ်စ့ၢ်ကီးလီၤ. ယဲၢ်ထံၣ်တထံၣ်န့ၣ် ပမ့ၢ်ဟ့ၣ်တၢ်ခိတၢ်သွဲစ့ၢ်ကီးလၢထံလီၢ်ကီၢ်တနီၤနီၤ ပကထံၣ်ဘၣ်လၢ ပမ့ၢ်ဟ့ၣ်တၢ်မၤစၢၤသ့ၣ်တဖၣ်အံၤန့ၣ် တၢ်ခိတၢ်သွဲအပူၤန့ၣ် ပှၤတထုးက့ၤပှၤပတၢ်ဘၣ်နီၤ. ပဟ့ၣ်တၢ်ခိတၢ်သွဲလီၤစှၤဝဲစ့ၢ်ကီးလီၤ. ဃုထံၣ်တထံၣ်န့ၣ် အုၣ်ကီၤအသးလၢနတၢ်ဟ့ၣ်ကကဲထီၣ်ဘၣ်နသးလီၤ. တၢ်လၢနဟ့ၣ်မၤစၢၤသ့ၣ်တဖၣ်အံၤ ပှၤသူအီၤလၢနတၢ်ဘၣ်သးအပူၤလီၤ. ပှၤတဟးသူအီၤလၢတၢ်မၤစၢၤဘၣ်နီၤ. နမ့ၢ်ဘၣ်သးလၢပှၤကမၤစၢၤတၢ်တခါအံၤဒီး ပှၤကမၤစၢၤတၢ်တခါန့ၣ်လီၤ. နွံထံၣ်တထံၣ်န့ၣ် အဝဲဒုးနဲၣ်ဖျါထီၣ်ဝဲဒၣ်လၢ ပှၤလၢဟ့ၣ်တၢ်တဂၤအံၤ အသးဆီတလဲက့ၤ မ့ၢ်ပှၤလၢအအဲၣ်ပှၤဂၤ တမ့ၢ်ပှၤလၢအအဲၣ်လီၤအသးဘၣ်. နီၣ်ဂံၢ်ဃိးထံၣ်တထံၣ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. နီၣ်ဂံၢ်ဃိးထံၣ်တထံၣ်န့ၣ် ပာ်ဖှိၣ်တၢ်ထူးတၢ်တီၤလၢမူခိၣ်န့ၣ်လီၤ. ပမ့ၢ်ဟ့ၣ်တၢ်ဒီး မ့ၢ်ပပာ်ဖှိၣ်တၢ်ထူးတၢ်တီၤလၢမူခိၣ်န့ၣ်လီၤ. အဃိန့ၣ် ပကဂုာ်ကျဲးစၢးအိၣ်မူဒ်တၢ်မၤလိမၤလိဘၣ်စ့ၢ်ကီးန့ၣ်တက့ၢ်. တၢ်ဘျုး. ဂ့ၤလံ ပတၢ်မၤလိဒုးကတၢၢ်ဝဲဒၣ်ဖဲအံၤန့ၣ်လီၤ. ယစံးဘျုးဘၣ်သရၣ်သမါလၢနီၤလီၤခီလီၤ အိၣ်ဘှံးနံၤတၢ်မၤလိ, ဒီးစံးဘျုးဘၣ်နသုကိးနီၢ်ဂၤဒဲးလၢဟံးန့ၢ်တၢ်ဆၢကတီၢ်အဃိန့ၣ်လီၤ. ယကွဲမုာ်ကဒီးနသုလၢကမၤလိသကိးအိၣ်ဘှံးနံၤတၢ်မၤလိဒီးပှၤန့ၣ်လီၤ. တၢ်မၤလိလၢတနွံညါအံၤ မ့ၢ်ကဲဘျုးလၢနသုဂီၢ်န့ၣ်ဒီး အိၣ်မူတၢ်ဆၢနီၤလီၤခီလီၤလၢပှၤလၢနသုအဲၣ်သ့ၣ်တဖၣ်န့ၣ်တက့ၢ်. တၢ်မၤလိလၢခဲကတနွံန့ၣ် တၢ်မၤလိ 11 အခိၣ်တီန့ၣ်မ့ၢ်ဝဲ ပၢဆှၢတၢ်လၢတၢ်ကီတၢ်ခဲ ဒီးလၢတၢ်ကတိၤလၢအဂၤတဖျၢၣ်အံၤန့ၣ် တၢ်ဃံးတၢ်ကၤအကတီၢ်ပူၤ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.